ဂ့ၤ ဒီပုၢ်ဝဲၢ် နၤလၢအဂ့ၤသ့ၣ်သ့လီၤနီၤ. တဟါညါအံၤခီဒုး ယအဲၣ်ဒိးဟးလီၤဃဲၤယသးစဲးဖိဒီး တထံၣ်ဒီးယကဟဲဒိအီၣ်ညၣ်လံၣ်, ဒီးယပုၢ်ဒ့တဂၤဒီး ယကွဲပှၤညီန့ၢ်နီတဂၤဘၣ် အဝဲဒၣ် ယကွဲအီၤဒီး အမၤလိာ်နၢ်ဖိ အမုာ်ကဆူက့ၤ ဒီးတဂၤဃီ အဝဲဆၣ်လၢတ့န့ၢ်ယမီၤတပူၤ ခီပ့ၢ်သၢပ့ၢ်ခီတုၤလၢဝံၤဘၣ်န့ၣ် ယဟ့ၣ်ဒုးန့ၢ်ဒီပုၢ်ဝဲၢ်ပမီၢ်တကိးမး. တဟါညါခီ ပကလဲၤကျီအီၣ်ညၣ်လံၣ်နီၤ ပဟဲခံဂၤ, ယဟဲခံဘျီလံထံကျိတဘိ ယန့ၢ်အီၣ် တကျၢၤသးဘၣ်ယၤဘၣ် ဒီးတဟါညါယကၠီဒီးချံခးညၣ် ယမ့ၢ်ထံၣ်ဒီးယကခး, အဝဲက့ၤအိၣ်လၢဖးလၢနကျီဒီး ဃဲၤတသ့ဘၣ်နထံၣ်ဧါနီၤ. OK ပကလဲၤကွၢ်တကိးမ့ၢ်ဝံၤဘျီန့ၣ် ပကန့ၢ်ပှဲၤဘိလဲၣ်ဒုး ဖဲ ပတဲယၤလဲၣ် ပထီၣ်ဒိခါဒုး ပဒိတၢ်ဂီၤမူတချုးကိးထံၣ်ဒံးဘၣ်, နမ့ၢ်ဒိဒီးတၢ်ဂီၤမူန့ၣ် နကျီညၣ်လံၣ်တချုးဒီး, အဃိသတးန့ၣ် ပကမၤဘၣ်ကယီကယီအဝဲတယၤ, မတၤဂၤကျီညၣ်လံၣ်န့ၢ်အါလဲၣ်. OK let's go. ဒီပုၢ်ဝဲၢ်ဂီၢ်မီၢ်တကိး လဲၤဒိအီၣ်ညၣ်လံၣ် ဒီးပုၢ်ဒ့တဂၤ, အဝဲကၠီဃဲတဘ့ၣ် ယဲကၠီဒီတဘ့ၣ် မ့ၢ်ဒ့ၣ်ဒုးအတသံဘၣ်မး, ကန့ၢ်ဘူးကတုၤ 2 ကံလိနီၤ, တၢ်ပလဲၤလၢထံဖိခံဝဲ, ဃၢတံၢ်, ခါဒီးချံကွၢ်ဒီးဘၣ်ထံၣ်ထံၣ်တဘၣ်ယဲဘၣ်နီၤ, အဝဲဒၣ်အံၤ မ့ၢ်ညၣ်လံၣ်ဒုး မ့ၢ်ဒ့ၣ်ဒုးအတသံခဲလၢာ်ဘၣ်မး, တၢ်ပဖီၣ်ပစုနုာ်အီၤ, ပပ့ၢ်ထီၣ်ဘၣ်ဖုးအသ့ၣ်ညါဘၣ်နီၤ, အအံၤ ဒုးကွၢ်ဒီပုၢ်ဝဲၢ်, အိၣ် 2 ကံလိဘျဲၣ်ဃၣ်ဃၣ် ဒုးကွၢ်န့ၣ် စံၣ်ထီၣ်လံ, ပကဘၣ်က့ၤနီၤလိာ်သးဒံးနီၤ, တဂၤတဝၢ် ဘၣ်ဘိဘိယကျီ ဘၣ်ဘိယဘုးန့ၢ်ဆူၣ်ဝဲန့ၣ်, ကျီတဘၣ်ဘၣ် ဘုးန့ၢ်ဆူၣ်က့ၤလၢအပူၤန့ၣ် အီၣ်ဘၣ်က့ၤ, အဝဲဒၣ်အံၤမ့ၢ်ဝဲဒၣ် တၢ်အီၣ် တဟါညါလၢ ပတူၢ်ဆါသးမး, ဘူးကပှဲၤဃာ်က့ၤကၢ်ဃီကီၢ်ဃီနီၤ, ပာ်ဒီးဒ့ၣ်နီၤ, တမ့ၢ်ထဲညၣ်လံၣ်ဘၣ်နီၤ, ပာ်ဒီးဒ့ၣ်, အဃိသတးန့ၣ် တဒီၣ်ပာ်က့ၤ ဆွဲၣ်ပာ်က့ၤ, နာ်က့ဒီးဃၢယုၢ်ကလာ်လီၤနကွၢ်, ညၣ်လံၣ်ဒီးအါစဲး, ဒ့ၣ်စၢၤအါစဲး, မ့ၢ်တဒီၣ်ဒီးနတဲသ့ဧါ တၢ်တၢ်ပှၤအိၣ်တပြဲးဖိဒီးနီၤ, ပူညါအီၤ OK မ့မ့ၢ်ဒ်န့ၣ်ခီဒုး ပကတဲမးလၢ OK လီၤနီၤ, နကွၢ် မ့ၢ်ဖီၣ်ထီၣ်ဒ့ၣ်ပ့ၢ်ထီၣ်ကွံာ်န့ၣ်, တၢ်ဒ့ၣ်လၢပဖီၣ်ဆွံလီၤခီလီၤလဲၣ် တမ့ၢ်လၢပမၤသံအီၤဘၣ်, မ့မ့ၢ်လၢညၣ်လံၣ်ဒီးပကျီကိာ်ဘိပဒိခိၣ်သၣ်ဃံ, ဘၣ်တမူဘၣ်တပျ့ၤ, ထံခံဒီး ပှၤတဲညၣ်လံၣ်သုးလၢထံခံဘၣ်ဒီးကမ့ၢ်နီၤ, ညၣ်လံၣ်အိၣ်လၢထံခံဒီး ဆိကမိၣ်သးလၢတၢ်လီၢ်ဝဲန့ၣ် ညၣ်လံၣ်ထီၣ်တန့ၢ်ဘၣ်ဒီး လ့ၣ်ခိၣ်, ပဘၣ်ထီၣ်ကီကီခဲခဲမ့ၢ်ဝဲသ့ဧါ ညၣ်လံၣ်အိၣ်ဒီး ဘူးကပှဲၤဃာ်က့ၤကီၢ်ဃီအံၤ ဒီပုၢ်ဝဲၢ်သ့ၣ်, တဲလိၤလိၤမးအံၤ, ဃၢယုၢ်ကလာ်ဃီလီၤ. အဝဲဒၣ်အံၤမ့ၢ်ဝဲတၢ်အီၣ်တၢ်ဆိၣ်ဂ့ၤတမစၢ်လၢပတူၢ်ဆါသး, ယအဲၣ်ဒိးဟးလီၤဘှံးသး တစဲးဖိနီၤ, ဟးထီၣ်ကပၢၤ, ဟးလီၤဘှံးသး, ဘၣ်မတၤဒ်လဲၣ် ပဆ့ၣ်နီၤအိၣ်လၢဒၢးကိးမုၢ်နံၤဒီး ဘၣ်ဘျီဘျီ ကီၢ်ယူဘိထီၣ်ယဲ, အဝဲမ့ၢ်ဝဲတၢ်ဆိၣ်ဂ့ၤဆိၣ်ဝါနာ်က့ဒီး ယကဒုးကွၢ်ညီဒီပုၢ်ဝဲၢ်ဖံလီၤနီၤ, တၢ်အအိၣ်လၢဃာ်ပူၤ ပထုးထီၣ်တဘူၣ်ဒီး ပကရူးထီၣ်ကွၢ်က့ၤ, ဒ့ၣ်ပ့ၢ်ထီၣ်န့ၣ်, ဒ့ၣ်ပ့ၢ်ထီၣ်ခံဘ့ၣ်, ဒ့ၣ်ထီၣ်တၢ်တသံဒီး, ကကဲထီၣ်ပဆၣ်အီၣ်ဒီးနမၤ, ညၣ်လံၣ်ဒီးဒ့ၣ် 2 ကံလိ ပာ်လီၤဝဲတဂၤ 1 ကံလိန့ၢ်လံဟိ OK လီၤနီၤ, တူၢ်ဆါသးဒီးအီၣ်ဘၣ်. စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး, ဟဲဒုးကွၢ်ဒီပုၢ်ဝဲၢ်လၢပဟဲဃုအီၣ်တၢ်, နာ်က့လၢ အံၤတၢ်ထံကျိအံၤတဘိဒီးတၢ်တအိၣ်နီတမံၤလၢၤဘၣ်. အဝဲညၣ်လံၣ်အံၤတအိၣ်ဘၣ်, ပဟဲကဝဲၢ်အီၣ်တၢ်ရး မ့မ့ၢ်လၢထးတဘိန့ၣ်, ဒ့နတဲနကနၣ်ကအိၣ် 2 ကံလိယၤဒ့. ယဆိကမိၣ်ဒ်သိးယကၠီပၠးကအိၣ် ဘၣ်ဒီးတအိၣ်ဘၣ်ဘူးထီၣ်. နနကျီန့ၣ် ဘၣ်ယၤနကျီချုးလီၢ်ခံက့ၤဒီး နဒိဒီးဃဲခိၣ်န့ၣ်, ယဒိဒီးဃဲခိၣ်ဘၣ် ယလူၤပဂီၤဒ့ၣ်တဒီၣ်လၢယလူၤ, လီၤပှံၤလၢ OK OK နီၤ, အဝဲနၤထါပၢ် ဒီးခါရံပၢ်ဟဲဃုအီၣ်တၢ်, မ့မ့ၢ်ဒ့ၣ်တသံမး မ့ၢ်ညၣ်လံၣ်ဒီးအဝဲဘျးဝဲ ကိာ်ဘိဒဲးလီၤ. OK နီၤ, ပကပာ်ပတုာ်ညီတၢ်ဂီၤမူ, ဒ့ၣ်ဘုတဘ့ၣ်ဝဲကပ့ၢ်ထီၣ်လၢတၢ်ချၢဒီးအံၤ နကွၢ်တၢ်ပဖီၣ်အီၤဒီး လီၤက့ၤနၤထံၣ်ဧါ, ကဲဝဲဒၣ်တၢ်ဆိၣ်ဂ့ၤတမစၢ်ဒီး န့ၢ်ဘၣ် ကျန်းမာရေး ယ့နီၤ, exercise အိၣ်ဆူၣ်ချ့, ဒီပုၢ်ဝဲၢ်ကိးဒံကိးဂၤဒဲး, ဃုအီၣ်ဒီးအီၣ်ဘၣ်ကးကးလီၤ မ့ၢ်တနံၤညါတဲလိၤလိၤလီၤ, အီၣ်ဘၣ်ကးကးလီၤ ဒီးယပုၢ်ဒ့ခံဂၤ, အဝဲပဘၣ်က့ၤမၤသံအီၤဒီး မ့ၢ်ဒ့ၣ်ဒုးတသံဘၣ်နီတဘ့ၣ်ဘၣ် တၢ်ပဖီၣ်လၢစုဒီးနီၤ, ဘၣ်ဘ့ၣ်ဘ့ၣ်ဒီးခးဒီးချံကွၢ်တဘၣ်ဘၣ် ဝဲပ့ၢ်လီၤကွံာ်ဒီး ပလီၢ်ကီအိၣ်က့ၤ, မ့ၢ်ညၣ်လ့ၣ်ဒီးအါမး ခ့ ဂိၤမီၢ်တကိးနီၤ ဘၣ်က့ၤလီၤပှၤဖီမုၢ်ဒုးတအိၣ်ဒံးဘၣ် ဘၣ်အနၣ်ရံၣ် 10 ဘျဲၣ် ဘူးကတုၤ 10 နၣ်ရံၣ် တတုၤတဝၢ်ဒံးဘၣ်. အဃိန့ၣ် ယဟးလီၤဘှံးသးဒီးတၢ်ဆိၣ်ဂ့ၤလၢပခံဂၤအဂီၢ်လီၤ. ပှၤကိးဝဲလၢတၢ်ပာ်ယဲဒၣ်လၢတၢ်ဖုးဒီးဒံး ပဃုအီၣ်မ့ၢ်မုာ် ပအီၣ်ဘၣ်နာ်က့ခီန့ၣ် ပှၤတၢ်နးဒိၣ်မးနၤ နဘၣ်ကိးမံကိးဂဲၤ ခဲအံၤနဃုအီၣ်တၢ်လၢမုၢ်ဆါခီနအီၣ်ဘၣ်လၢၤဘၣ် ဒီပုၢ်ဝဲၢ်နီၤ. ညၣ်လံၣ်န့ၣ် ကလီၢ်သးကဘှါလၢမုၢ်နၤ, ဒီးဒ့ၣ်န့ၣ် နကဘၣ်ဖီၣ်လၢမုၢ်နၤစ့ၢ်ကီးနီၤ. မ့မ့ၢ်ဆွဲၣ်န့ၣ် ပတဖီၣ်ခဲလၢာ်ဘၣ် မ့ၢ်ဖီၣ်ခဲလၢာ်ဒုးဃးတဖျၢၣ်ဒုး အဝဲဖီၣ်ဝဲပူၤဘ့ၣ်ပူၤဘ့ၣ် ယတလိၣ်မၤဘၣ်, မၤလၢညၣ်လံၣ်ဒီးဒ့ၣ်ဘၣ်လံ. ကအီၣ်တဒီၣ်, မၤလၢဆွဲၣ်န့ၣ် ဖီၣ်ဆွဲၣ်တဘျုးဘ့ၣ်ညါ. အိၣ်ဆူၣ်အိၣ်ချ့, လဲၤထီၣ်လဲၤထီ, ဆူတၢ်မၤနၢၤဖီတၢၢ်ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.